ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါယူၤထီၣ် 17 သီနီၤ 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါတၢ်ပၠးတၢ်ကစီၣ်အခိၣ်တီအိၣ်ဝဲသၢထံၣ်နီၤ. တၢတထံၣ်နီၤ ဖးအါကီၢ်ဆၣ်နီၤ ဘၣ်ဘှ့ကိသဝီနီၤ DKBA သုးကရၢ ဝဲဒၣ် KNLA သုးမုၢ်ဒိၣ်နီၤ နုာ်ခး သံဝဲဒၣ်ခံဂၤနီၤ ဘၣ်ဒိဝဲဒၣ်သၢဂၤ တၢ်ကစီၣ်ပာ်ဖျါနီၤ. ခံဘိတဝီန့ၣ် သုးက့ခံနီၤ တီအူကယၤ ပြင်သစ်ပါတီ အဘဲးတစ့ပာ်ဝဲဒၣ်ကါန့ၣ် ဟဲဆှၢဝဲတၢ်အီၣ်နီၤ ဟဲတီဆှၢဒုၣ်ဒါတၢ်အီၣ်နီၤ တၢ်ဖီၣ်ချုးအီၤနီၤ တၢ်ကစီၣ်ပာ်ဖျါနီၤ. သၢဘိတဘိန့ၣ်နီၤ အံၣ်စရ့လးနီၣ်ဂံၢ်အိၣ်ဝဲဒၣ်ခွံကကွဲၢ်ဘၣ်ဆၣ်နီၤ တပျံၤဝဲဒၣ်အဒုၣ်ဒါအိၣ်ဝးတရံးအီၤ အကကွဲၢ် 450 ဘၣ်မနုၤဃိလဲၣ်နီၤ. ယထံၣ်ဝဲတၢ်ကစီၣ်တခါန့ၣ် လီၤစ့ၣ်ဝံၤသးတၢ်ပၠးမုၢ်ဘၣ်သရၣ်သမါန့ၣ်လီၤနီၤ. ပတဲဆိလၢ DKBA တၢ်ကစီၣ်နီၤ ဖးအါကီၢ်ဆၣ်ကိးပူၤန့ၣ် ဘၣ်ဘှ့ကိနီၤ. တၢ်လၢဘၣ်ဘှ့ကိန့ၣ် ပှၤကညီကွဲးန့ၣ် တဲဝဲလၢကလံၤကျါန့ၣ်ဘၣ်က့နီၤ. တၢ်လီၢ်တတီၤန့ၣ် DKBA အိၣ်ဆီလီၤသးတၢ်လီၢ်တတီၤန့ၣ်မး ပဝဲဒၣ် KNLA သုးမုၢ်ဒိၣ်သုးက့တၢဒီးပှၤနုာ်လီၤခးတၢ်သံဝဲဒၣ်ခံဂၤနီၤ ဘၣ်ဒိဝဲသၢဂၤ အိၣ်ဝဲဒၣ်န့ၣ်နီၤ မ့ၢ်ဝဲဒၣ်လၢ အိၣ်ဝဲဒၣ်န့ၣ်လီၤနီၤ. သ့ၣ်ညါဘၣ်လၢတၢ်သုးက့ဃုထံၣ်တၢ်ကစီၣ် လီၢ်ကဝီၤသုးက့ဃုထံၣ်တၢ်ကစီၣ်န့ၣ်လီၤနီၤ. တၢ်လဲၤနုာ်ခး ခးဝဲဒၣ်တၢ်လီၢ်န့ၣ် အိၣ်ဆီလီၤသးလၢကစၢၢ်ခီၣ်ထံးန့ၣ် လၢကျဲမုၢ်ခိၣ်တတီၤ အိၣ်ဆီလီၤသးဖဲန့ၣ် တၢ်န့ၣ်အသိးန့ၣ် အိၣ်လီၤဆီလီၤသးဖဲန့ၣ်ဘျီန့ၣ် ပှၤလဲၤပှၤက့ၤသ့ၣ်တဖၣ်န့ၣ် ဘၣ်ပျံၤဘၣ်ဖုးတၢ်ဘၣ်နီၤ. တၢ်န့ၣ်အသိးန့ၣ် ဖဲလါယူၤ 15 သီ အဝဲဒၣ်မုၢ်ဃ့ၢ်လီၤ 1 နၣ်ရံၣ်အဆၢကတီၢ်န့ၣ် KNLA သုးရ့ၣ်တၢနီၤ, သုးရ့ၣ်တၢလၢသုးက့တၢဘၣ်နီၤ လဲၤနုာ်လီၤခးဝဲအိၣ်ဝဲန့ၣ် အဝဲဒၣ်ဝဲဒၣ် KNU တကပၤန့ၣ် စံးဝဲဒၣ်လံန့ၣ်လီၤနီၤ. လီၢ်ကဝီၤတၢ် လီၢ်ကဝီၤဖိစံးဝဲဒၣ်အသိးဒီး တၢ်လီၢ်ဝဲန့ၣ် အိၣ်ဆီလီၤသး လၢကျဲဝဲန့ၣ် သဝီဖိသ့ၣ်တဖၣ်လဲၤထီၣ်က့ၤလီၤသူဝဲကျဲန့ၣ်မးနီၤ. ခီဖျိပှၤသူကျဲန့ၣ် အဝဲဃီဒီး လဲၤအိၣ်ဆီလီၤသးန့ၣ် ပှၤပျံၤတၢ်ဖုးတၢ်, ပှၤလဲၤပှၤက့ၤပှၤပျံၤတၢ်ဖုးတၢ်ဘျီဒီး ဘၣ်ပှၤသဝီဖိတမုၢ်ယၤန့ၣ် ကန့ၣ်အဃိဒီး ကတဲဝဲ တဲပၠးဝဲဒၣ် KNLA သုးသ့ၣ်တဖၣ်မးနီၤ. ကန့ၣ်အဃိဒီး တၢ်လဲၤနုာ်လီၤခး လဲၤခးရှဲပျီန့ၣ်လီၤနီၤ. ဒီးတၢ်လီၢ်တတီၤန့ၣ် အဝဲဒၣ် KNU န့ၣ် တချုးလၢ အဝဲဒၣ်ပှၤခးလၢမးနီၤ ပူၤတ့ၢ်ကွံာ်န့ၣ်ယါ ပှၤတဲကျၢၤလံမး တဘၣ်လဲၤလၢဆီလီၤသးဖဲန့ၣ်ဘၣ်နီၤ. ဘျီန့ၣ် KNU တမ့ၢ်ဆီလီၤသးဖဲန့ၣ်န့ၣ် တၢ်ကဘၣ်ရှဲလဲပျီတဲယၤန့ၣ်မးနီၤ. စးလၢ KNU တချုးလီၤတၢ်ကစီၣ်လၢဘၣ်ထုးထီၣ်ရှဲလဲပျီယဲဃီန့ၣ် ပှၤလဲၤခးဝဲဒၣ် ယဲၢ်ဘျီ ယဲၢ်ဘျီပှဲၤထီၣ်ခဲအံၤမးနီၤ. လၢပူၤန့ၣ်လၢညါပှၤခးန့ၣ် ဘၣ်တဘၣ်ခးဝဲဒၣ် ဆီလံလီၤ. တဝီညါတၢ်လဲၤနုာ်ခးတီတီလီၤဒီး တၢ်သံကီၢ်ခံ သံဒီးခံဂၤနီၤ, ဘၣ်ဒီးဘၣ်ဒိဝဲသၢဂၤနီၤ. ကန့ၣ်အသိး အဝဲဒၣ် DKBA သုးဝဲန့ၣ် လၢညါပသ့ၣ်ညါမးနီၤ ဖုဘိဘံၣ်အဝဲဒၣ် အသုးသ့ၣ်တဖၣ်လၢညါအိၣ်လၢကီၤလၤဝါလိၣ်နီၤ. တဘျီန့ၣ် က့ၤလီၤအိၣ်က့ၤဝဲလၢတဲလၢကၠဲအ့ဘီဒီးမူသီခါအတၢ်ကရၢကရိခီၣ်ထံးနီၤ. တၢ်လီၢ်တတီၤန့ၣ် လၢပူၤတ့ၢ်ကွံာ်န့ၣ် သဝီဖိလဲၤထီၣ်က့ၤလီၤ တၢ်ဘၣ်ဒိဒီးမ့ၣ်ပိၢ်ခံတဘျီလံနီၤ. အိၣ်ဆီလီၤသးတၢ်လီၢ်န့ၣ် ကွဲးလီၤတ့ၢ်လၢဖးကီၢ်ရ့ၣ်နီၤ, နိၣ်မကွံ ဖးကီၢ်ရ့ၣ်အဝဲဒၣ်နိၣ်မကွံသဝီဖိခံဂၤနီၤ ဘၣ်ဒိဝဲဒၣ်လံနီၤ. ဘၣ်ဆၣ်န့ၣ် တၢ်ဘၣ်ဒိန့ၣ်တနးဘၣ် ဖဲန့ၣ်ပူၤန့ၣ် တၢ်ကစီၣ်ပတဲဘၣ်ဒိန့ၣ် အတနးထဲန့ၣ်ဘၣ်နီၤ. DKBA သုးတဖုအံၤန့ၣ် အလၢန့ၣ်လဲၤဆီလီၤသးယဲန့ၣ် လၢအပူၤတ့ၢ်န့ၣ် လဲၤဆီလီၤသးလၢဝဲဒၣ် ကၠိၤဒိနီၤ. ကၠိၤဒိမ့ၢ်ဝဲပာ်လီၤဝဲဒၣ်က့ၤဒီးထၢဝဲတၢ်ခိတၢ်သွဲ ကလဲၤဃ့ဝဲဒၣ်တၢ်ခွဲးတၢ်ယာ်လၢဝဲဒၣ် မီၤစိရိၤမးနီၤ. န့ၢ်ဝဲတၢ်ခွဲးတၢ်ယာ်ဒီးထၢဝဲဒၣ်ကျိၣ်စ့တၢ်ခိတၢ်သွဲ. ဘၣ်ဆၣ်န့ၣ်ဖဲကၠိၤဒိန့ၣ် ပှၤလဲၤခးဝဲ ပှၤလဲၤဒုးခးကၠိၤဒိဘျီန့ၣ် အဝဲန့ၣ် ထုးကွံာ်အသးလၢ အနီၣ်ဂံၢ်နီၣ်ဒွးကအိၣ်ဖးယၤန့ၣ် အိၣ်ဆီလီၤသးပူၤတီၤပူၤတီၤယဲနီၤ. သုးက့တၢဖဲဃီန့ၣ် တၢ် အမ့ၢ်ဝဲဒၣ်လၢသုးက့တၢလီၢ်ကဝီၤမးနီၤ ဖဲဒူသထူကီၢ်ရ့ၣ် ဖးအါကီၢ်ဆၣ်ဒီး ဖးအါကီၢ်ဆၣ်ဒီး နီၢ်ဖးဒိၣ်နီၤ, နီၢ်ဖးဒိၣ်ဒီးမဲၢ်ကရီသဝီ, နီၢ်ဖးဒိၣ်သဝီဒီးမဲၢ်ကရီသဝီ ပှၤကညီကိးယဲနီၤ, မဲၢ်ကရီ မ့ၢ်မဲၢ်ကရီ ပယီၤကိးလၢမံၣ်က့ၤနီၤ, မံၣ်က့ၤသဝီ တၢ်လီၢ်သ့ၣ်တဖၣ်န့ၣ် အဝဲဒၣ်ပာ်ဖှိၣ်မၤသကိးတၢ်ဒီးသုးမီၤစိရိၤန့ၣ် ဟူးဂဲၤဝဲဒၣ်န့ၣ်လီၤနီၤ. ဒီးတကးဒံးဘၣ်နီၤ မၤဝဲဒၣ်ဖံးတၢ်မၤန့ၣ် တၢ်မၤဝဲဒၣ်လၢအဝၤဒ့တၢ်ဂဲၤလိာ်ကွဲတၢ်ကျိၣ်တၢ်စ့နီၤ, ဒီး အိးထီၣ်ဝဲဒၣ်ဒီး gate န့ၣ်နီၤ, gate န့ၣ် ထီၣ်ဝဲဒၣ်တၢ်ခိတၢ်သွဲ, အိၣ်ဝဲဒၣ်ကန့ၣ်အသိးန့ၣ် တၢ်လဲၤခးန့ၣ်လီၤနီၤ. အဝဲမ့ၢ် DKBA ကစီၣ် တၢ်ကစီၣ်ပာ်ဖျါနီၤ. ဒီး DKBA ဒ်ခံမ့ၢ်အိၣ်ခံဖုနီၤ, အလၢ စီၤစံမၠးတဖု, ဘၣ်တဲယလဲၣ်ဝဲတဖုန့ၣ် လၢဝဲဒၣ် စီၤဃါဃိၣ်ဖိနီၤ လၢပီၣ်ထီၣ်မူနီၤ ကၠၤအ့ပီၣ်ထီၣ်မူနီၤ လၢကၠၤအ့န့ၣ်တဖုန့ၣ် ဘၣ်တဲယလဲၣ်နီၤ, ဘၣ်တဲခံဖုန့ၣ် မ့မ့ၢ်လၢကၠၤအ့ပီၣ်ထီၣ်မူန့ၣ် အကိးဝဲလၢ DKBA ခွဲးထွဲနီၢ်နီၢ်န့ၣ် DKBA တဖုန့ၣ်လၢ DKBA မူယ့ DKBA လီၤ ဘၣ်တဲနီၤ လၢခီၣ်ထံးန့ၣ် DKBA စးထီၣ်တဒူၣ်န့ၣ်မးနီၤ, လၢခံမးတဒူၣ်န့ၣ် အဝဲဒၣ် ခွဲးထွဲက့ၤဒီးလၢ DKBA မူယ့အစုပူၤမးနီၤ, တၢ်ကိးတၢ်သ့ၣ်တဖၣ်န့ၣ် ကိးဘၣ်လၢခဲလၢာ်ယဘၣ်န့ၣ် တဘျီယကစဲးတဲဒီး ယကစဲးတဲဒီး တီအူနီၤ တီအူတၢ်ကစီၣ်ဝံၣ်တဘိယဲၢ်, တီအူ တၢ်တခါန့ၣ် တဲဝဲဒၣ် ကယန်းပြည်သစ်ပါတီ အိၣ်တဖုနီၤ ဖဲတီအူန့ၣ် sorry အအိၣ်လၢလွဲၢ်ကီၢ်ဘၣ်နီၤ, ဟဲလီၤဝဲလၢတီအူယဲၢ်နီၤ ယဲၢ်နီၤ ဟဲလီၤအိၣ်လၢတီအူက့ၤထီၣ်ဃာ်ယဲၢ်နီၤ, က့ၤတီဝဲဒၣ် တၢ်အီၣ်တၢ်အီန့ၣ် လၢကါတဘ့ၣ်အလိၤန့ၣ် ကါန့ၣ်မ့ၢ်ဝဲဒၣ်လၢ တမီၢ်ဖိကါလီၤနီၤ တမီၢ်ဖိဘၣ်ဆၣ်န့ၣ် အဝဲဒၣ်ဘၣ်ဒီး ထီထီၣ်ဝဲနီၣ်တယၢ်လၢ ကယန်းပြည်သစ်အပါတီအနီၣ်တယၢ်န့ၣ် ကယန်းပြည်သစ်အဘဲးတစဲးလၢကါမဲာ်ညါမးနီၤ, ကၠၢ်သိးကါတခိၣ်န့ၣ် ဟဲထီၣ်တီတၢ်ဆၢကတီၢ်ဒီး ပှၤတသင်္ကာဘၣ်ဒီး ပှၤနုာ်လီၤသမံသမိးဝဲဒၣ်န့ၣ် ပှၤထံၣ်ဝဲလၢအမၢ်တစဲးယဲၢ်နီၤ, တဘျီလၢကါပူၤန့ၣ် အိၣ်ဝဲဒၣ်န့ၣ် တဲ ကယန်းပြည်သစ်ပါတီ အဝဲဒၣ် uniform တၢ်နီၤ, ကၠၢ်သိးတၢ်တသင်္ကာဘၣ်ကါတခိၣ်န့ၣ်ဒီး ပှၤဖီၣ်ဝဲဘျီဒီး မ့ၢ်ဒၣ်ပှၤဖီၣ်တၢ်န့ၣ် မ့ၢ်လၢ PDF ဖိမးနီၤ, အသုးရ့ၣ် 3500 လွံၢ် အ PDF ဖိသ့ၣ်တဖၣ်ဖီၣ်ဝဲဘျီဒီး အါလီၤကွံာ်ဝဲလၢပဝဲဒၣ် KNLA သုးက့ခံ KNLA သုးမုၢ်ဒိၣ်အစုပူၤန့ၣ်လီၤနီၤ, ဒီးတီဝဲဒၣ်န့ၣ် ဟုသးန့ၣ်တစှၤယဲၢ်ဘၣ်ညါတခိၣ်န့ၣ်, မ့ၢ်တီတဝီဖိဂီၢ် မ့ၢ်တီပယီၤဂီၢ်တသ့ၣ်ညါဘၣ်နီၤ, တၢ်မၤကွဲးတဲလၢဖီၣ်န့ၢ်ဝဲဒၣ် တီဝဲဒုၣ်ဒါသုးမီၤစိရိၤဖီၣ်လံမးနီၤ, ဟုသးန့ၣ် အိၣ်ဝဲဒၣ် 125 ထၢၣ်ညါနီၤ ဒီးတၢ်အီၣ်တၢ်အီလၢဂုၤအဂၤ ပၣ်ဃုာ်နီၤနီၤ တၢ်အီၣ်တၢ်အီန့ၣ် ယဲၢ်ခါမးနီၤ, တၢ်န့ၣ်ဖီၣ်ဃုာ်ဝဲဒၣ်ဒီးပှၤနီၣ်ကါဖိတဂၤဒီးပှၤ spare တဂၤမးနီၤ, ပှၤပိာ်ကါခံတဂၤ, ဒီးဖီၣ်လီၤဝဲဝံၤဘျီဒီး အါလီၤဝဲလၢ KNLA အဝဲဒၣ် အစုပူၤလီၤနီၤ, တၢ်ဖိတၢ်လံၤလၢဖီၣ်န့ၢ်ဝဲ uniform န့ၣ် ပၣ်ဃုာ်ဝဲဒၣ် အဝဲဒၣ်မၤဖးလးတခိၣ် မၤဖးလး မၤဖးလးလၢ တယါလၢအီၣ်ဒၣ်, ဒီးအဝဲဒၣ်ခိၣ်ဖျီၣ်တဖျၢၣ်ဒၣ်, ဒီးကယန်းပြည်သစ်အဝဲဒၣ် လံာ်အုၣ်သးသ့ၣ်တဖၣ်မးနီၤ စာရွက်စာတမ်းနီၤ, သ့ၣ်တဖၣ်န့ၣ် ဖီၣ်ဃုာ်န့ၢ်ဝဲန့ၣ် တၢ်သမံသမိးဒီးသ့ၣ်ညါဘၣ်န့ၣ်လီၤနီၤ, ပဝဲဒၣ်တီအူ ဖီၣ်န့ၢ်ဝဲတၢ်လီၢ်န့ၣ် ဖဲတီအူကီၢ်ဆၣ်ဒၣ် ကယံၤချောင်းတံတားနီၤ, ကီၢ်အိၣ်ဒီးကယံၤချောင်းတံတား ကမ့ၢ်ကညီ ယုၢ်အမံၤလၢကယံၤချောင်းတံတားမးနီၤ, ဖီၣ်ဝဲဖဲတၢ်လီၢ်တီၤနီၤ မ့ၢ်ဝဲလၢသုးက့ခံ ပၢပြးလီၢ်ကဝီၤသးဒီးယံကီၢ်ဆၣ်နီၤ ဟီၣ်ကဝီၤပူၤနီၤ တဘျီဖီၣ်န့ၢ်လီၤဒီး လဲၤဝဲလၢတၢ် KNU သုးက့ခံ သးယံကီၢ်ဆၣ် အစုပူၤန့ၣ်လီၤနီၤ, သုးက့ခံလီၢ်ကဝီၤ ပာ်ဖျါ တၢ်ဒုးကစီၣ်မ့ၢ်နီၤ တၢ်ဖီၣ်န့ၢ်ဝဲဒၣ်သုးမီၤစိရိၤဆှၢန့ၢ်ဝဲတၢ်အီၣ်တၢ်အီမးနီၤ, တၢ်လၢန့ၣ်တပၤနာ်က့န့ၣ် အိၣ်ဖုအါယဲၢ်နီၤ, ကယန်းပြည်သစ်ပါတီနီၤ ကယန်းပြည်သစ်ပါတီန့ၣ် တနၢ်ဟူဝဲယဲၢ်ဘၣ်နီၤ, အအိၣ်န့ၣ်အိၣ်လၢ ကရံၣ်နံၤကီၢ်ဆၣ်ဘၣ်လီၤတံၢ်လံနီၤ အိၣ်လၢလီၤကၤလၢတပၤနီၤ, အဝဲန့ၣ်မ့ၢ်လၢသုးက့ခံလီၢ်ကဝီၤတၢ်ကစီၣ် တဘျီ ယကစးတဲတၢ်ကစီၣ်တဘိနီၤ, တၢ်ကစီၣ်တဘိန့ၣ် ပှၤအံၣ်စရ့လးတၢ်ဒုးကစီၣ်လီၤမး, အံၣ်စရ့လးတၢ်ဒုးကစီၣ်န့ၣ် ဖဲမဟါတနံၤန့ၣ် ခးကံၣ်ကဲးလီၤနီၤ, အဝ့ၢ်န့ၣ် ဟးဂီၤဒီး အဝ့ၢ်ခိၣ်နၢ်မး ပှၤနုာ်လီၤခးလဲၣ်နီၤ, အဝဲဒၣ်အံၣ်စရ့လးနုာ်လီၤခးနီၤ လၢအဝဲဒၣ်အံၣ်ရၣ်ဝ့ၢ်ခိၣ်နီၤ, တၢ်လၢအံၣ်စရ့လးန့ၣ်တဲဒၣ် အနီၣ်ဂံၢ်နီၣ်ဒွးအိၣ်လၢထဲပှၤခွံကကွဲၢ်လီၤနီၤ, သန်း 40 ကျော်, sorry sorry, သန်း 400, sorry sorry, 9 သန်းမ့ၢ် အနီၣ်ဂံၢ်အိၣ်ဝဲဒၣ်ခွံသန်းနီၤ, အဝဲဒၣ်ခွံကကွဲၢ်လီၤနီၤ, အထံဖိကီၢ်ဖိအနီၣ်ဂံၢ်အိၣ်ဝဲဒၣ်ခွံကကွဲၢ်, ဘၣ်ဆၣ်ဒီးန့ၣ် အဒုၣ်ဒါအိၣ်လၢအဃိၣ်ဃီန့ၣ် အိၣ်ဝဲဒၣ်ကကွဲၢ် 450 ညါန့ၣ် အဝဲတပျံၤဝဲဘၣ်နီၤ, အတၢ်ဘၣ်မနုၤတပျံၤဝဲဘၣ်န့ၣ် ကွဲးဖျါဝဲအဂ့ၢ်အကျိၤမးနီၤ. ဘၣ်မနုၤတပျံၤန့ၣ် အဝဲသ့ၣ်န့ၣ် ပှၤကူၣ်ဘၣ်ကူၣ်သ့အါနီၤ, ပှၤကူၣ်ဘၣ်ကူၣ်သ့သုးဖိန့ၣ်အိၣ်အါ, ခံမံၤတမံၤန့ၣ် ပှၤလၢအကဲဒိၣ်နီၤ, ဒီးအဝဲသ့ၣ်န့ၣ် အသးန့ၣ်အိၣ်မ့ၢ်တဖျၢၣ်ဃီနီၤ, အသးန့ၣ်ဒူမး, ပှၤမ့ၢ်မၤဘၣ်အံၣ်စရ့လးဖိတဂၤန့ၣ် အဝဲဒၣ်အသးန့ၣ်ဒူမး, ပှၤအံၣ်စရ့လးဖိန့ၣ်ကဲ Jew မးနီၤ. Jew အပှၤကလုာ်န့ၣ် တၢ်အိၣ်လၢထံကီၢ်ချၢန့ၣ် ဖးအါညါမးနီၤ, အိၣ်တၢ်လီၢ်ကတီၤလီၤ. ပှၤ Jew ကလုာ်န့ၣ် နာ်က့တမ့ၢ်လၢပှၤအံၣ်စရ့လးကီၢ်ဖိဘၣ်. ဘၣ်ဆၣ်သနာ်က့န့ၣ် တမ့ၢ်ပှၤအံၣ်စရ့လးထံဖိကီၢ်ဖိ ဘၣ်ဆၣ်သနာ်က့န့ၣ် အိၣ်လၢပှၤထံပှၤကီၢ်န့ၣ် မ့ၢ်ဝဲဒၣ်လၢအဝဲဒၣ် အပှၤအကလုာ်မးနီၤ, Jew လူမျိုးနီၤ, အိၣ်ဝဲကီၢ်ကိးဘ့ၣ်ဒဲးမးနီၤ, အိၣ်ဝဲလၢ Iran ကီၢ်ပူၤန့ၣ် ကအိၣ်ဒံး Jew န့ၣ်မးနီၤ, ဒ်သိးကွဲးဖျါနီၤ, ကန့ၣ်အသိးအဝဲသ့ၣ်တဖၣ်န့ၣ် အိၣ်လၢပှၤထံပှၤကီၢ်ကိးပယၤတဘျီန့ၣ် အတၢ်န့ၣ် အပတီၢ်ဒိၣ်ထီၣ်ကတၢၢ်လၢဘၣ်ဃးလၢ ပ့ၢ်ရှါနီၤ, ထီၣ်လီၤယဲၢ်တဖၣ်န့ၣ် အိၣ်ဆီလီၤအသးလၢထံဂုၤကီၢ်ဂၤကိးဘ့ၣ်ဒဲးလီၤ. လၢရၢရှါကီၢ်ပူၤန့ၣ် အိၣ်ခဲလၢာ်လီၤခါန့ၣ်, ကန့ၣ်အသိးန့ၣ် အအိၣ်ဖဲလဲၣ်တတီၤလဲၣ်မးန့ၣ် ပှၤတသ့ၣ်ညါဘၣ်နီၤ, ပပျံၤဘၣ်တၢ်ထံၣ်န့ၣ်ဒၣ်, ကန့ၣ်အသိးခဲအံၤန့ၣ် မ့ၢ်ဘၣ်ဃးလၢ အကီၢ်ခါအံၤန့ၣ် ပှၤဒုးအီၤခါအံၤန့ၣ်ယါ, ပှၤတပျံၤအီၤဘၣ်ဒီး တၢ်မ့ၢ်အသုးမုၢ်သံၣ်ဘိအတၢ်နီၣ်ဂံၢ်အါမးနီၤ, မ့ၢ်ဟဲဒုးဘၣ်ဖုအံၣ်စရ့လးန့ၣ် မ့ၢ်ကနၢၤအံၣ်စရ့လးန့ၣ် ကနၢၤဝဲတထံၣ်လၢ ဟဲဝဲလၢဟီၣ်ခိၣ်မဲာ်ဖံးခိၣ်နီၤ, ဟဲလၢသုးနီၣ်ဂံၢ်နီၣ်ဒွးအမ့ၢ်အါအါန့ၣ်, မ့ၢ်ခးကၠိဝဲဒၣ်လၢကဘီယူၤ ခးကၠိလၢ drone ကန့ၣ်ပတၢ်န့ၣ်, အဝဲဒၣ်အပတီၢ် အတၢ်ကူၣ်သ့ၣ်န့ၣ် ပတီၢ်တတုၤအံၣ်စရ့လးဘၣ်, ကန့ၣ်အံၣ်စရ့လးန့ၣ် နၢၤလီၤနီၤ. ခဲအံၤန့ၣ် ကွၢ်တၢ်ကစီၣ်ပူၤကျိၤသန့ ပထံၣ်ဘၣ်လၢမး ပယီၤတၢ်ကစီၣ်ပူၤန့ၣ်တဲယဲလၢဝဲဒၣ်တၢ်ပၢဆှၢတၢ်ကစီၣ်ပူၤကျိၤသန့တဲဝဲလၢ ခဲအံၤန့ၣ် လီၤလီၤဆဲးန့ၣ် ဘၣ်တဲလၢဝဲဒၣ်အံၣ်စရ့လးနၢၤလီၤမးနီၤ. အန့ၣ်ဘၣ်အံၣ်စရ့လးန့ၣ် နာ်က့ထုးထီၣ်သူဝဲလံနီၤ, ထုးထီၣ်သူဝဲဒၣ်ကဘီယူၤလၢ အလီၢ်ခံကတၢၢ်န့ၣ် ခဲအံၤလဲၤခးလီၤဝဲဒၣ် ဝ့ၢ်ခိၣ်လံနီၤ, ဝ့ၢ်ခိၣ်ဒီးမံၤဒ်လဲၣ်, လဲၤခးလီၤဝဲလံနီၤ. ခဲအံၤန့ၣ် အဝဲဒၣ် Iran ကီၢ်ခိၣ်န့ၣ် ကတိၤတၢ်ဒီးဝဲဒၣ် USA နီၤ, Donald Trump လံနီၤ, တဲလၢ phone သ့ၣ်မတၤန့ၣ် မ့ၢ်ဃ့ကညးဝဲလၢ မ့ၢ်ဝဲဒၣ်အိၣ်ပတုာ်တၢ်ဒုးယါန့ၣ်နီၤ. ဘၣ်ဆၣ်သနာ်က့န့ၣ် အံၣ်စရ့လးန့ၣ် ကခးလီၤ ကခးဟးဂီၤဝဲဒၣ် Iran သ့ၣ်အဝဲဒၣ်တ့ထီၣ်ဝဲဒၣ် nuclear တူၢ်တူၢ်ပသးတၢ်လီၢ်တကျဲမးနီၤ, အကအဲၣ်ဒိးမၤခးဟးဂီၤတကျါန့ၣ်, ဘၣ်နလဲၣ်န့ၣ် မ့ၢ်ပှၤကျါန့ၣ် မ့ၢ်ခးထီၣ် nuclear ဟီန့ၣ်ဒီး အံၣ်စရ့လးဒီးတၢ်ဘၣ်ဒိကဆါမးနီၤ, nuclear မ့ၣ်ပိၢ်မ့ၢ်လီၤဘၣ်ဖဲလၢအံၣ်စရ့လးကီၢ်တဖျၢၣ်ခံဖျၢၣ်န့ၣ် သံတစှၤဘၣ်. ဒီးလၢညါပလဲၤခးလၢဖုခီၣ်ကီၢ်နီၤ တဖျၢၣ်လီၤမးနီၤ, တဖျၢၣ်ခံဖျၢၣ်နီၤ, လၢညါန့ၣ် ပတီၢ်ဖုဒံးခဲန့ၣ် ပတီၢ်ထီန့ၣ် တဖျၢၣ်န့ၣ် ပှၤသံတဘျီဃီန့ၣ် တကွဲၢ်ဘျဲၣ်န့ၣ် ဆိကမိၣ် တကလီၢ်ဘျဲၣ်နီၤ, တသ့ကၠီနီၤ, တကလီၢ်ဘျဲၣ်န့ၣ် လီၤတဲာ်တဖျၢၣ်သံတကလီၢ်ဘျဲၣ်လီၤန့ၣ်, လီၤတဲာ်န့ၣ် ဖျၢၣ် 40, 50 လၢတၢ်ဖဲန့ၣ်ကသံကၠီနီၤ, အနီၣ်ဂံၢ်နီၣ်ဒွးအိၣ်ပှၤခုကွဲးလီၤဒီးနီၤ, ခုကွဲးဒီးအကလီၢ် 90 မးနီၤ. အန့ၣ်ဘၣ်ယိၣ်ဝဲလၢ အံၣ်စရ့လးန့ၣ် တချုးလၢအခး sorry, Iran တချုးခးဆိဝဲဒၣ် အကျိ nuclear ကျိချံဘၣ်န့ၣ် အဝဲန့ၣ်ကလဲၤခးဆိဝဲမးနီၤ, ကန့ၣ်ကစးထီၣ်ခးဝဲဒၣ်န့ၣ် ကကဲထီၣ်ဝဲတၢ်ဒုးဖးဒိၣ်အတသ့ၣ်ညါဘၣ်နီၤ. ခဲအံၤန့ၣ် တၢ်ပှၤဒုးလိာ်သးန့ၣ် ဟီၣ်ခိၣ်ဒီဖျၢၣ်န့ၣ် အိၣ်ဝဲဒၣ် ပတဲဆိကီၢ်ပယီၤနီၤ, ကီၢ်ပယီၤဒီးဒုးလိာ်ဝဲဒၣ်တၢ်ပၢဆှၢကရူၢ်နီၤ, နာ်က့ကွဲးလၢပယီၤတကိးပယီၤခးလိာ်သးလီၤ. တမ့ၢ်ထံဒုးသးဘၣ်နီၤ, မ့ၢ်အံၣ်စရ့လး sorry, မ့မ့ၢ် Russia ဃီဒီးဒုးဝဲဒၣ်ဒီး Ukraine မးနီၤ, ကီၢ် India ဃီဒီးဒုးထီၣ်ဝဲဒၣ် အဝဲဒၣ် Bangladesh မ့ၢ်ဘၣ်နီၤ, အိၣ်ကီၢ်ဒံး Pakistan ဘၣ်, အဝဲဒၣ်လၢ ကီၢ် India န့ၣ် ခးလိာ်သးဖဲပတံၢ်မးခးဝဲတထံၣ်ဧါ, မ့မ့ၢ် တရူးဃီဒီးဒုးဝဲဒၣ်ဒီး အဝဲဒၣ်ကီၢ်အမဲရကၤမးနီၤ, တမ့ၢ်အဒုးဝဲလၢစံးဘှီတၢ်ဒုးနီၤ, ခဲန့ၣ် ဟီၣ်ခိၣ်ဒီဖျၢၣ်န့ၣ် တၢ်ဒုးန့ၣ်ဟူထီၣ်လံနီၤ, ခဲအံၤန့ၣ် ကကဲထီၣ်ဝဲတၢ်ဒုးဖးဒိၣ်လၢကဲဝဲဒၣ်လၢ တၢ်ဒုးသၢဘျီတဘျီကဲထီၣ်ဝဲဖုသးနီၤ, အဝဲသ့ၣ်ကွဲးဝဲဒၣ်ပဲာ်ထံနီၤဖးဝဲမးနီၤ, အဘၣ်ဃးလၢအံၣ်စရ့လးကီၢ် အတၢ်ဒုးနီၤ, တဲဝဲလၢအံၣ်စရ့လးန့ၣ် အတပျံၤဝဲဒၣ်ဘၣ်, ပှၤအဒုၣ်ဒါအိၣ်ပှၤတရံးန့ၣ် ပှၤ 450 နီၤ, အရၣ်ကဘၣ်မးနီၤ, ပှၤကလၤသူဖိနီၤ, Islamic နီၤ, Muslim မးနီၤ, ပှၤ Muslim ဟီၣ်ကဝီၤဖိသ့ၣ်တဖၣ်န့ၣ် အိၣ်ဝဲဒၣ် အရၣ်ကဘၣ်န့ၣ် အိၣ်ဝဲဒၣ်အကကွဲၢ် 450 ကၠီနီၤ, 450 ဘျဲၣ်ညါ, 450 ဘျဲၣ်န့ၣ် တပှဲၤသိးတရူးဘၣ်, တရူးတကထိဘျီခံကထိလံဃီ, ကီၢ် India နာ်က့န့ၣ် လၢကထိက့နီၤ, အဝဲန့ၣ် ပှၤဂၤ 400 ဘျဲၣ်န့ၣ် အဝဲပှၤအိၣ်ဝဲဒၣ်ခုကွဲးဒီးနီၤ, အကွဲၢ် 10 ဘၣ်တဝဲဒၣ်, အကွဲၢ် 10 ကွဲၢ် 100 ဖး ကီၢ်လီၤသးထံၣ်တသိးဒီး ဘၣ်ဆၣ်န့ၣ်တပျံၤဝဲဘၣ်နီၤ, အတၢ်ကူၣ်ဘၣ်သ့ၣ်ပတီၢ်ထီနီၤ, အဝဲသ့ၣ်န့ၣ် အဲၣ်သးပှၤကလုာ်ဒၣ်, ဘၣ်မနုၤန့ၣ် အဲၣ်သးပှၤကလုာ်န့ၣ် ခဲအံၤန့ၣ် တၢ်ဒုးမ့ၢ်က့ၤဆူၣ်ထီၣ်တပှၢ်တၢ်န့ၣ် ယူ အကလုာ်သ့ၣ်တဖၣ်န့ၣ် အိၣ်လၢထံကီၢ်ဂၤထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် အဝဲဒၣ် ပှၤမ့ၢ်မၢလီၤန့ၣ် ဟဲက့ၤကဲသုးဒရၣ်လီၤ. ခီဖျိလၢတၢ်အဲၣ်ဘၣ်ပှၤကလုာ်မးနီၤ, အကန့ၣ်အသိးန့ၣ် အံၣ်စရ့လးဖိသ့ၣ်တဖၣ်န့ၣ် ပဝဲဒၣ်နာ်က့န့ၣ် ပဝဲဒၣ်န့ၣ် ပမ့ၢ်ပာ်မၤနီၢ်ပသးဒ်သိးလၢ အံၣ်စရ့လးအတၢ်ပာ်သူၣ်ပာ်သးဒီး အံၣ်စရ့လးထံဖိကီၢ်ဖိသးနီၤ အကလုၢ်ဃီန့ၣ် ယူမးနီၤ, ပမ့ၢ်ပာ်ပသးယါန့ၣ်ဒီး ပပှၤကညီဖိ အိၣ်လၢဟီၣ်ခိၣ်ဒီဘ့ၣ်အဖျၢၣ် ပမ့ၢ်ဟဲက့ၤသုးတကိးဝဲဒၣ် ကီၢ်ပယီၤန့ၣ် မ့ၢ်အီၤလၢဒီး လီၤတူာ်ပှၢ်တၢ်န့ၣ် လီၤတံၢ်ကျါတဖၣ်နီၤ, အဝဲဒၣ်အံၣ်စရ့လးအတၢ်ဂ့ၤတၢ်ပာ်ဖျါသ့ၣ်တနီၤမးနီၤ, ဒီးယကတဲပာ်စၢၤပှဲၤလီၤနီၤ, ဒီးတၢ်ကစီၣ်လၢထါညါအိၣ်ပှဲၤလၢ စံးဘျုးမိၢ်သရၣ်မၤလၢကွၢ်ယတၢ်ခါဆူၣ်လၢကီးမၤန့ၢ်ကဲပူဒုပူဒါကွဲးဒဲးတက့ၢ် တၢ်ဘျုးလီၤ တၢ်ဘျုး.